ဂ့ၤကိးဂၤဒဲးန့ၣ်လီၤ. ဒ်န့ၣ်အသိး မိၢ်ပၢ်ဒီပုၢ်ဝဲၢ် ဟံၣ်ဖိဃီဖိ ဒူဖိထၢဖိသ့ၣ်တဖၣ်လၢအိၣ်လၢထံဂၤကီၢ်ဂၤ ထံဂၤကီၢ်ဂၤသ့ၣ်တဖၣ်အဂီၢ်ဒီး ကမ့ၢ်ဝဲဒၣ် နံၤလၢအဂ့ၤ ဟါလၢအဂ့ၤ ဒီးနၤလၢအဂ့ၤကိးဂၤဒဲးန့ၣ်လီၤ. ဒီးတၢ်အဆိန့ၣ် စံးဘျုးဘၣ်ကစၢ်ယွၤအဘျုးဖးဒိၣ်နီၢ်မးလီၤ. ဆှၢခီဖျိပှၤမုၢ်နံၤအသီတနံၤဘၣ်တနံၤ ဒီးတဂီၤညါအံၤစ့ၢ်ကီး ချုးန့ၢ်ဘၣ်ကဒီးမုၢ်နံၤအသီတနံၤ လၢပကအိၣ်ဘၣ်လၢကစၢ်အဂီၢ်ထံး ဒီးပကသုးဘူးပသးဆူကစၢ်အဂီၢ်ထံး လၢသူၣ်တဖျၢၣ်ဃီသးတဖျၢၣ်ဃီအသိးန့ၣ်ဒီး အဆိကတၢၢ်န့ၣ် စံးဘျုးက့ၤကစၢ်ယွၤ, ဒ်န့ၣ်အသိးစံးဘျုးက့ၤယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢသုးဘူးသးဆူကစၢ်အဂီၢ်ထံး ဒီးဘူၣ်ထီၣ်ဘါထီၣ်ယွၤလၢသးတဖျၢၣ်ဃီအသိးန့ၣ်ဒီး အဆိကတၢၢ်န့ၣ် ပဆၢဂ့ၤဆၢဝါလိာ်သကိးပသး မ်ယွၤလၢအမူဝဲတဂၤ တၢ်ဆိၣ်ဂ့ၤဆိၣ်ဝါ လၢထူၣ်ဝဲတီၢ်ဝဲဒိၣ်ဝဲယိာ်ဝဲသ့ၣ်တဖၣ်အံၤ ကလီၤဘၣ်လၢပှၤကိးဒံနီၢ်ဂၤဒဲးအလိၤန့ၣ်တက့ၢ်. ဒီးလၢတဂီၤအံၤအဂီၢ်န့ၣ် သးအိၣ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢကစၢ်ယွၤကလုၢ်ကထါ တၢ်မ့ၢ်တၢ်တီ, ဒီးယဃုထၢထီၣ်လံာ်စီဆှံထဲတတီၤ ဖျါဖဲဖံလံးပံးအဆၢဒိၣ် 1 အဆၢဖိ 21, ဖံလံးပံးအဆၢဒိၣ် 1 အဆၢဖိ 21 န့ၣ်လီၤ. အဂ့ၢ်ဒ်အံၤ, လၢယဂီၢ်ယမူန့ၣ်မ့ၢ်ခရံာ်, ဒီးယသံန့ၣ်မ့ၢ်တၢ်ဘျုးလီၤ. အဂ့ၢ်ဒ်အံၤ, လၢယဂီၢ်ယမူန့ၣ်မ့ၢ်ခရံာ်, ဒီးယသံန့ၣ်မ့ၢ်တၢ်ဘျုးလီၤ. ဒီးလၢတၢ်ကစၢ်ကလုၢ်ကထါတတီၤအံၤအဖီခိၣ်န့ၣ် သးအိၣ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢတၢ်ဂ့ၢ်အခိၣ်သ့ၣ် တၢ်ဂ့ၢ်အခိၣ်တီထဲတဘီလၢအမ့ၢ် အိၣ်မူကဲဘျုးလၢယွၤအဂီၢ်, အိၣ်မူကဲဘျုးလၢယွၤအဂီၢ်န့ၣ်လီၤ. တၢ်တဲဝဲဒၣ် တဘျီန့ၣ် ဖုၣ်ကီၢ်သီခါ မ့ၢ်ဘၣ်တဲန့ၣ် ယပၣ်သီခါအိၣ်တဂၤ, အဝဲန့ၣ် လဲၤနုာ် ဘၣ်တသီန့ၣ် အဝဲလဲၤနုာ်လီၤဆူ စီၤပၤအနီပူၤ, စီၤပၤအနီပူၤ, ဒီးဖဲလၢအလဲၤနုာ်လီၤဆူစီၤပၤအနီပူၤဆၢကတီၢ်အခါန့ၣ် ပှၤလၢအခီၣ်ဝဲဒၣ် စီၤပၤအနီသ့ၣ်တဖၣ်န့ၣ် အဝဲသ့ၣ်တြီဝဲဒၣ်သီခါတဂၤအံၤ အသုတလဲၤနုာ်ဆူစီၤပၤတဂၤအံၤအဂီၢ် အိၣ်အဂီၢ်န့ၣ် တြီဝဲဒၣ်, ဒီးတြီဝဲတန့ၢ်အဃိန့ၣ်ဒီး သီခါတဂၤအံၤန့ၣ် လဲၤဖျိတုၤလၢစီၤပၤအဂီၢ်ထံးလိၤလိၤလီၤ. ဖဲန့ၣ်အဆၢကတီၢ်န့ၣ် စီၤပၤထံၣ်အီၤတဘျီဃီ, ဖဲန့ၣ်န့ၣ် စီၤပၤသံကွၢ်အီၤ, နလိၣ်ဘၣ်တၢ်မနုၤလဲၣ်သီခါဧၢ. ဖဲန့ၣ်သီခါတဂၤအံၤက့ၤစံးဆၢက့ၤအီၤလၢ ယလိၣ်ဘၣ် တၢၣ်တဒၢၣ်, ယလိၣ်ဘၣ်တၢၣ်တဒၢၣ်လီၤ. ဖဲန့ၣ်စီၤပၤန့ၣ် တဲဆၢက့ၤဝဲဒၣ် သီခါတဂၤအံၤလၢ သီခါဧၢ, နကမၣ်လၢ guest house, နကမၣ်လၢတမှံၤဒၢၣ်လီၤဧါ, တမှံၤဒၢၣ်အသၢ, တၢ်အံၤန့ၣ်တမ့ၢ် guest house ဘၣ်, တၢ်အံၤန့ၣ်တမ့ၢ်တမှံၤဒၢၣ်ဘၣ်. ဖဲန့ၣ်သီခါတဂၤအံၤန့ၣ် က့ၤတဲဆၢက့ၤနီၤ, က့ၤသံကွၢ်က့ၤဝဲဒၣ်, က့ၤသံကွၢ်က့ၤဝဲဒၣ် စီၤပၤတဂၤအံၤ, ဖဲန့ၣ် အဝဲသံကွၢ်ဝဲဒၣ်ဒ်လဲၣ်န့ၣ်, မ့ၢ်စံးဒ်န့ၣ် တချုးနဟဲအိၣ်လၢတၢ်လီၢ်တတီၤအံၤန့ၣ် မတၤဟဲအိၣ်အဆိလဲၣ်. ဖဲန့ၣ် စီၤပၤတဂၤန့ၣ် အဝဲက့ၤတဲဆၢက့ၤဝဲဒၣ်လၢ ယပၢ်ဟဲအိၣ်အဆိလီၤ. မ့ၢ်စံးဒ်န့ၣ် လၢနပၢ်အမဲာ်ညါအီၤ မတၤဟဲအိၣ်ဆိလဲၣ်. လၢယပၢ်အမဲာ်ညါန့ၣ် ပှၤလၢဟဲအိၣ်ဆိကတၢၢ်န့ၣ်မ့ၢ်ဒၣ်ယဖုလီၤ. ဖဲန့ၣ်သီခါတဂၤအံၤန့ၣ် တဲက့ၤဝဲဒၣ်လၢ နဖုနာ်က့ ဟဲအိၣ်တၢ်လီၢ်တတီၤအံၤ ဒီးဘၣ်ဟးထီၣ်ဝဲဒၣ်လီၤ. နပၢ်နာ်က့ ဟဲအိၣ်လၢတၢ်လီၢ်တတီၤအံၤ ဒီးဘၣ်ဟးထီၣ်ဝဲဒၣ်လီၤ. အဃိန့ၣ်ဒီး နဲနာ်က့ မုၢ်တနံၤန့ၣ် နကဘၣ်ဟးထီၣ်လၢတၢ်လီၢ်တတီၤအံၤန့ၣ်လီၤ. အဃိန့ၣ်ဒီး တၢ်အံၤန့ၣ် တၢ်လီၢ်တတီၤအံၤန့ၣ် မ့တမ့ၢ် guest house, မ့တမ့ၢ်တမှံၤဒၢၣ်န့ၣ် မ့ၢ်တၢ်လီၢ်မနုၤတမံၤလဲၣ်. ဖဲန့ၣ်ဆၢကတီၢ်မး စီၤပၤတဂၤအံၤ က့ၤဆိကမိၣ်က့ၤဝဲဒၣ် လီၤတံၢ်လီၤဆဲး ဒီးသ့ၣ်ညါနၢ်ပၢၢ်က့ၤဝဲဒၣ်အတၢ်အိၣ်မူန့ၣ်လီၤ. အဃိန့ၣ်ဒီး ပတၢ်အိၣ်မူ မ့ၢ်ဒၣ်တၢ်တစိၢ်တလီၢ်လီၤ. မ့ၢ်ဒၣ်ဖုၣ်ဖုၣ်ဖိလီၤ. ခဲမုၢ်ဆ့ၣ်တၢ်ကမၤအသးဒီးပှၤဒ်လဲၣ်, ပကမူဧါ ပကသံဧါန့ၣ် ပတသ့ၣ်ညါဆိဘၣ်. ဒ်န့ၣ်အသိး ဟီၣ်ခိၣ်ချၢအံၤစ့ၢ်ကီး တမ့ၢ်တၢ်ဂၢၢ်တၢ်ကျၢၤလၢပဂီၢ် လၢပကအိၣ်မူလီၤစိၤလီၤထီဘၣ်. ပမ့ၢ်ဘၣ်ကွၢ်ပတၢ်အိၣ်မူန့ၣ် ဖဲအိၣ်မူဒ်သိးဒၣ် အိမ်ငှားဘဝ, ပှၤလၢငါးအိၣ်ဟံၣ်သိးလီၤ. နၣ်ရံၣ်တၢ်ဆၢကတီၢ် ဒီးမုၢ်နံၤမုၢ်သီ ဒ်န့ၣ်အသိး စာချုပ်သက်တမ်း မ့ၢ်ပှဲၤထီၣ်န့ၣ် ပကဘၣ်ဟးထီၣ်ဝဲဒၣ်လၢဟံၣ်အံၤန့ၣ်လီၤ. အဃိန့ၣ်ဒီး ဖဲလၢပအိၣ်မူလၢဟီၣ်ခိၣ်အံၤတစိၢ်တလီၢ် လၢတၢ်ဆၢကတီၢ်ဖုၣ်ကိာ်အံၤဆၢကတီၢ်န့ၣ် ပကအိၣ်မူကဲဘျုးတ့ၢ်အီၤဒ်လဲၣ်. ဒီးပကအိၣ်မူကဲဘျုးလၢမတၤအဂီၢ်လဲၣ်န့ၣ် အလီၢ်အိၣ်လၢတနံၤအံၤ ပကဆိကမိၣ်လီၤက့ၤပသးလီၤတံၢ်လီၤဆဲးန့ၣ်လီၤ. အဃိန့ၣ်ဒီး လၢတၢ်ဂ့ၢ်ခိၣ်တီထဲတမံၤအဖီခိၣ်န့ၣ် ပသးအိၣ်ဟ့ၣ်ဂံၢ်ဘါလိာ်သကိးပသးလၢကစၢ်ကလုၢ်ကထါထဲခံတီၤလီၤ. ကစၢ်ကလုၢ်ကထါဖုၣ်ကိာ်ဖိခံတီၤန့ၣ်လီၤ. ကစၢ်ကလုၢ်ကထါအခီၣ်ထံးတတီၤန့ၣ် ဖျါဖဲခံစီၤပၤအဆၢဒိၣ် 5, ခံစီၤပၤအဆၢဒိၣ် 5 အပူၤန့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်ဖိတခါ, ပမ့ၢ်ကွၢ်န့ၣ် ပကထံၣ်ဘၣ်ဝဲဒၣ်စူၤရံအသုးခိၣ်, စူၤရံအသုးခိၣ်ဖးဒိၣ်လၢအမ့ၢ်စီၤနၤအမၣ်, အဝဲန့ၣ်မ့ၢ်ပှၤတဂၤလၢအဒုးတၢ်သ့, ဒ်န့ၣ်အသိးစီၤပၤအဲၣ်ဘၣ်အီၤ, ဒီးပမ့ၢ်ကွၢ်န့ၣ် အဝဲအနီၢ်ကစၢ် ဘၣ်ကွၢ်ဆၢၣ်မဲာ်ဒီးတၢ်ဆါအၢ, အနီၢ်ကစၢ်ဒၣ်ဝဲန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဆါအၢလီၤ. တဘျီန့ၣ် ဖဲလၢအဝဲလဲၤဒုးဝဲဒၣ်အံၣ်စရ့လးအဆၢကတီၢ်န့ၣ် ဖဲလၢအဟဲက့ၤအဆၢကတီၢ်န့ၣ် အဝဲဟဲစိာ်က့ၤဝဲဒၣ် တၢ်လၢအကူၣ်န့ၢ်တၢ်သ့ၣ်တဖၣ်ခဲလၢာ်, ဖဲန့ၣ်အကျါန့ၣ် ပကထံၣ်ဘၣ်ဝဲဒၣ် အဝဲဟဲက့ၤကိးဝဲဒၣ် ကုၢ်ပိာ်မုၣ်ဖိတဂၤ, ကုၢ်အံၣ်စရ့လး ဖိသၣ်မုၣ်ဖိတဂၤ, ပမ့ၢ်ဘၣ်တဲန့ၣ် ဟဲက့ၤကိးဝဲဒၣ်ဒ်သိးကုၢ်ပိာ်မုၣ်ဖိတဂၤ လၢကဒိးစၢၤမၤစၢၤအီၤ, အဝဲကမၢအီၤ, ဒီးကကဲထီၣ်တၢ်မၤစၢၤလၢအမါအဂီၢ်န့ၣ်လီၤ. ဖဲန့ၣ်ပမ့ၢ်ကွၢ်က့ၤ ကုၢ်ပိာ်မုၣ်ဖိတဂၤအံၤန့ၣ် အသးအိၣ်ဒၣ်ထဲ နံၣ် 10, 12 နံၣ်အဘၢၣ်ကဝီၤလီၤ. ပမ့ၢ်ကွၢ်န့ၣ် မ့ၢ်ဒံးဒၣ်ဖိသၣ်လီၤတဂၤလီၤ. ဘၣ်ဆၣ်အဝဲဘၣ်ဟဲအိၣ်ဝဲဒၣ်လၢ ထံဂီၢ်ယံၤ, ပမ့ၢ်ကွၢ်န့ၣ် ဘၣ်ဟဲအိၣ်ဝဲဒၣ်လၢထံဂီၢ်ယံၤ, ဘၣ်အိၣ်လီၤဖးဒီးအမိၢ်အပၢ် အတံၤသကိးအဒီပုၢ်ဝဲၢ်သ့ၣ်တဖၣ်, ဒီးဘၣ်ဟဲအိၣ်ဝဲ ပမ့ၢ်ကွၢ်န့ၣ် ဘၣ်ဟဲအိၣ်ဝဲဒၣ်လၢ တစဲအကျါဘၣ်နီၤ, ပှၤလၢဝဲတသ့ၣ်ညါသ့ၣ်တဖၣ်အကျါ, ဒီးတဘျီဘျီန့ၣ် အသးကဆံးလီၤ, အသးကဆံးလီၤ. ဘၣ်ဆၣ် ပမ့ၢ်ကွၢ်အတၢ်အိၣ်မူန့ၣ် မ့ၢ်ဖိသၣ်တဂၤ လၢဖဲတုၤအလီၢ်န့ၣ် အဝဲကျဲးစၢးအိၣ်မူဝဲမုာ်မုာ်ခုၣ်ခုၣ်, ကျဲးစၢးပာ်အသးသ့, ဒ်န့ၣ်အသိး ဖဲလၢအကစၢ်မုၣ်မၢအီၤတဘျီလၢ်လၢ်န့ၣ် အဝဲမၤဝဲလၢတၢ်သူၣ်အိၣ်သးအိၣ် ပှဲၤဒီးတၢ်မၢမုၢ်နါဆၢ လၢအကလုၢ်တီအဃိန့ၣ်ဒီး တနံၤဘၣ်တနံၤ အကစၢ်မုၣ်န့ၣ် အဲၣ်ဘၣ်အီၤ, အဲၣ်ဘၣ်အီၤအါထီၣ်အါထီၣ် ဒီးအတၢ်နာ်န့ၢ်အီၤ အါထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. ပမ့ၢ်ကွၢ် ပိာ်မုၣ်ဖိတဂၤအံၤန့ၣ် မ့ၢ်ဝဲဒၣ်ကုၢ်ပိာ်မုၣ်တဂၤလီၤ. ကုၢ်မုၣ်ဖိတဂၤလီၤ. ဆၢကတီၢ်ဖဲန့ၣ် တၢ်လၢကုၢ်န့ၣ်, တၢ်လၢကုၢ်န့ၣ် ပှၤမ့ၢ်တသးလီအီၤ ပှၤမ့ၢ်တအဲၣ်ဒိးအီၤန့ၣ် ပှၤဒိးသံကွံာ်အီၤသ့ဝဲဒၣ်, ပှၤဒိးသံကွံာ်အီၤပၢဝဲဒၣ်လီၤ. အဝဲန့ၣ်မ့ၢ်ဝဲဒၣ် ကုၢ်ပိာ်မုၣ်သနာ်က့န့ၣ် ပမ့ၢ်ကွၢ်အတၢ်အိၣ်မူန့ၣ် အဝဲတသးဟ့ဝဲဒၣ်အကစၢ်ဘၣ်. အဝဲတဆၢသံဆၢအၢဝဲဒၣ်အကစၢ် လၢအဟဲက့ၤကိးအီၤဆူတၢ်လီၢ်တတီၤအံၤဘၣ်. မ့မ့ၢ်တခီန့ၣ် တုၤအကစၢ် ကွၢ်ဆၢၣ်မဲာ်ဒီး တၢ်ဆါအၢတဘျီအံၤန့ၣ် အဝဲသူၣ်ကညီၤသးကညီၤဘၣ်ဝဲဒၣ်အကစၢ် လၢအတူၢ်ဘၣ်တၢ်ဆါအၢ, ဒီးဖဲလၢမုၢ်နၤဆၢကတီၢ် အဝဲမံဆၢကတီၢ် အဝဲမ့ၢ်နၢ်ဟူဝဲဒၣ်အကစၢ်တူၢ်ဘၣ်တၢ်ဆါအၢအံၤ, ဒီးမံကအူကစွါထီၣ်အဆၢကတီၢ်န့ၣ် အဝဲအသးဘၣ်ဒိ ဒီးလၢအလီၢ်မံခိၣ်န့ၣ် အဝဲဘါထုကဖၣ်တၢ်လၢအကစၢ်အဂီၢ်န့ၣ်လီၤ. ပမ့ၢ်ကွၢ် ခံစီၤပၤအဆၢဒိၣ် 5 အဆၢဖိ 3 န့ၣ် ပကထံၣ်ဘၣ်ဝဲဒၣ် ဘၣ်တနံၤန့ၣ် အဝဲလဲၤဆူအကစၢ်မုၣ်အအိၣ်, ဒီးအဝဲစံးဘၣ်ဝဲဒၣ်အကစၢ်မုၣ်ဒ်လဲၣ်န့ၣ်, မ်ယကစၢ်အိၣ်ဝဲလၢဝံအမဲာ်ညါလၢၡၤမရံအပူၤတက့ၢ်. တုၤနုၤတစုကဘျါက့ၤလၢတၢ်ဆါလီၤ. ပမ့ၢ်ကွၢ်န့ၣ် ကတဲဝဲဒၣ်လၢ အကစၢ်တဂၤအံၤန့ၣ် မံလဲၤဆူအယွၤ, အယွၤဝံတဂၤ လၢအိၣ်လၢၡၤမရံလီၤန့ၣ် ကစၢ်အဝံတဂၤအံၤန့ၣ် မၤဝဲသ့, ယွၤအဝံတဂၤအံၤန့ၣ် မၤဝဲသ့, ဒုးယါဘျါက့ၤဝဲသ့အဃိန့ၣ်ဒီး အဝဲမံလဲၤန့ၣ် အယွၤအဝံတဂၤအံၤန့ၣ် မၤဘျါက့ၤဝဲဒၣ်အကစၢ်တဂၤအံၤ တၢ်ဆူးတၢ်ဆါ သ့ဝဲဒၣ်သပှၢ်ကတၢၢ်လီၤ. ဖဲန့ၣ်အဆၢကတီၢ်န့ၣ် စီၤနၤအမၣ် အဝဲလဲၤဝဲဒၣ်ဆူဝံ, ယွၤအဝံလၢအမ့ၢ်ဝံလံၡါအအိၣ်, ဖဲန့ၣ်တဘျီဃီန့ၣ် အဝဲလဲၤဝံၤအလီၢ်ခံ အတၢ်ဆါအၢအံၤန့ၣ် ဘျါက့ၤဝဲတဘျီဃီ, ဖဲန့ၣ်စီၤနၤအမၣ် ဒိးန့ၢ်ဘၣ်က့ၤတၢ်သူၣ်ခုသးခု လၢတၢ်ဆါဘျါက့ၤဝဲဒၣ်အဃိန့ၣ်ဒီး ပမ့ၢ်ကွၢ်က့ၤခံစီၤပၤအဆၢဒိၣ် 5 အဆၢဖိ 15 န့ၣ် ပကထံၣ်ဘၣ်ဝဲဒၣ်, ကွၢ်ကွၢ်, ယသ့ၣ်ညါလၢကစၢ်တအိၣ်ဘၣ်လၢဟီၣ်ခိၣ်ဒီဘ့ၣ်ညါ, အိၣ်ထဲအံၣ်စရ့လးအပူၤ အိၣ်ထဲအံၣ်စရ့လးအပူၤဧိၤဘၣ်. ကွၢ်ကွၢ်, ယသ့ၣ်ညါလၢကစၢ်တအိၣ်ဘၣ်လၢဟီၣ်ခိၣ်ဒီဘ့ၣ်ညါ အိၣ်ထဲအံၣ်စရ့လးအပူၤဧိၤဘၣ်. အဃိန့ၣ်ဒီးပမ့ၢ်ကွၢ်က့ၤ ခီဖျိလၢ ကူၣ်ပိာ်မုၣ်တဂၤအံၤအတၢ်အိၣ်မူ အတၢ်ပာ်သူၣ်ပာ်သး အတၢ်အိၣ်မူလၢအကဲဘျုးအဃိန့ၣ်ဒီး စူၢ်ရံသုးခိၣ်ဖးဒိၣ်တဂၤအံၤန့ၣ် ထံၣ်န့ၢ်က့ၤကစၢ်ယွၤလၢအမ့ၢ်အတီတဂၤအံၤ, ဒီးအတၢ်အိၣ်မူန့ၣ် လဲလိာ်ကွံာ်ဝဲဒၣ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤ အ့းဖ့းစူး ဆၢဒိၣ် 6 ဆၢဖိ 8 အပူၤန့ၣ် ပကထံၣ်ဘၣ်ဝဲဒၣ်, အဂ့ၢ်ဒ်အံၤ, သုသ့ၣ်ညါလၢဖဲဒၣ်ပှၤလၢအမၤတၢ်ဂ့ၤ, ပှၤကူၣ်ဖိမ့ၢ်ဂ့ၤ, ပှၤသဘျ့ဖိမ့ၢ်ဂ့ၤ, ကန့ၢ်ဘၣ်တၢ်လၢကစၢ်အစုပူၤ ဒ်အမၤတၢ်အသိးလီၤ. အဂ့ၢ်ဒ်အံၤ, သုသ့ၣ်ညါလၢဖဲဒၣ်ပှၤလၢအမၤတၢ်ဂ့ၤ, ပှၤကူၣ်ဖိမ့ၢ်ဂ့ၤ, ပှၤသဘျ့ဖိမ့ၢ်ဂ့ၤ, ကန့ၢ်ဘၣ်တၢ်လၢကစၢ်အစုပူၤ ဒ်အမၤတၢ်အသိးန့ၣ်လီၤ. ဒီးကစၢ်ကလုၢ်ကထါခံတီၤတတီၤ, ခံတီၤတတီၤ ဒီးအကတၢၢ်တတီၤန့ၣ် ဖျါဖဲ လံာ်ဒၤနံးယ့လးအဆၢဒိၣ် 6, လံာ်ဒၤနံးယ့လးအဆၢဒိၣ် 6 န့ၣ်လီၤ. ပကထံၣ်ဘၣ်ဝဲဒၣ် မ့ၢ်တၢ်ဂ့ၢ်တခါလၢပညီနုၢ်နၢ်ဟူတ့ၢ်လံအီၤတလီၢ်လီၢ်လီၤ. ပမ့ၢ်ကွၢ်က့ၤလံာ်ဒၤနံးယ့လးအဆၢဒိၣ် 6 ပူၤန့ၣ် ပကထံၣ်ဘၣ်ဝဲဒၣ် စီၤပၤဒၤယရၤဝ့ၤ စီၤပၤဒၤယရၤဝ့ၤအပဒိၣ်သ့ၣ်တဖၣ်န့ၣ် အသးက့ၣ်ဝဲဒၣ် စီၤဒၤနံးယ့လး လၢအမ့ၢ်ပှၤအကလုာ်ဂၤ လၢအမ့ၢ်ပှၤလၢအဘါယွၤ, ပှၤလၢအဘူၣ် တၢ်ဘူၣ်တၢ်ဘါလီၤဆီလိာ်သး, ပှၤလၢအိၣ်ဒီးတၢ်ကူၣ်သ့ကူၣ်ဘၣ်အါန့ၢ်ဒံးအဝဲသ့ၣ်, ဒ်န့ၣ်အသိးမ့ၢ်ပှၤတဂၤလၢစီၤပၤအဲၣ်အီၤ, စီၤပၤပာ်ထီၣ်ထီအီၤအါန့ၢ်ဒံးအဝဲသ့ၣ်အဃိန့ၣ်ဒီး အဝဲသ့ၣ်တဖၣ်န့ၣ် အဲၣ်ဒိးမၤဃုကျဲ လၢအဲၣ်ဒိးမၤသံကွံာ်ဝဲဒၣ် ဒီးအဲၣ်ဒိးမၤဟးဂီၤကွံာ်ဝဲဒၣ် စီၤဒၤနံးယ့လးန့ၣ်လီၤ. ဖဲန့ၣ်အဝဲသ့ၣ်တဖၣ်န့ၣ် ဃုကျဲလီၤ. ဘၣ်ဆၣ်ဃုဝဲတထံၣ်ဘၣ်, ဃုဝဲတထံၣ်နီတမံၤအဃိန့ၣ်ဒီး အဝဲသ့ၣ်မၤဝဲဒ်လဲၣ်န့ၣ် အဝဲသ့ၣ်လဲၤဝဲဒၣ်ဆူစီၤပၤအအိၣ် ဒီးတဲဝဲဒၣ်စီၤပၤလၢ ကထုးထီၣ်တၢ်သိၣ်တၢ်သီတမံၤ လၢ တဲဝဲဒၣ်ဒ်လဲၣ်န့ၣ် တၢ်သိၣ်တၢ်သီတမံၤလၢမ့ၢ်ဝဲဒၣ် ပှၤလၢ အိၣ်လၢထံလီၢ်ကီၢ်ပူၤကိးဒံနီၢ်ဂၤဒဲး ထံဖိကီၢ်ဖိကိးဒံနီၢ်ဂၤဒဲးန့ၣ် ကဘၣ်ဘါထီၣ်ဝဲဒၣ်တၢ်ဂီၤထူလီၤ. ပှၤလၢတဘါထီၣ်တၢ်ဂီၤထူန့ၣ် ကဘၣ်တၢ်စံၣ်ညီၣ်လီၤန့ၣ် အဝဲ ထုးထီၣ်ဝဲဒၣ်တၢ်စံၣ်ညီၣ်တခါအံၤန့ၣ်လီၤ. တၢ်သိၣ်တၢ်သီတထံၣ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်န့ၣ် အဝဲသ့ၣ်ထံၣ်ဝဲဒၣ်စီၤဒၤနံးယ့လး အနီၢ်ကစၢ်ဒၣ်ဝဲန့ၣ် တဘါထီၣ်ဝဲဒၣ်တၢ်ဂီၤထူမဲာ်ညါန့ၣ် အဝဲဘါထီၣ်ဝဲဒၣ်ကစၢ်ယွၤ, အဝဲဘါထီၣ်ဝဲဒၣ်ကစၢ်ယွၤတနံၤသၢဘျီ. အဃိန့ၣ်ဒီး ဒၤနံးယ့လးအဆၢဒိၣ် 6 အဆၢဖိ 8 န့ၣ် ပကထံၣ်ဘၣ်ဝဲဒၣ် အဝဲသ့ၣ်လဲၤဆူစီၤပၤအအိၣ် ဒ်သိးဒီးစီၤပၤ ကစံၣ်ညီၣ်တၢ်, ကစံၣ်ညီၣ်ဝဲဒၣ်စီၤဒၤနံးယ့လးလီၤ. ပမ့ၢ်ကွၢ်တၢ်ဆၢကတီၢ်အံၤန့ၣ် မ့ၢ်တၢ်ဆၢကတီၢ်အကီခဲ, မ့ၢ်တၢ်ဆၢကတီၢ်အအၢအသီ မုၢ်နံၤအကီခဲလၢစီၤဒၤနံးယ့လးအဂီၢ်လီၤ. ဘၣ်ဆၣ်ဒီး စီၤဒၤနံးယ့လးအနီၢ်ကစၢ်ဒၣ်ဝဲန့ၣ် အဝဲတဘါထီၣ်ဝဲဒၣ်တၢ်ဂီၤထူမဲာ်ညါန့ၣ် အဝဲဘါထီၣ်ဝဲဒၣ်ထဲလၢကစၢ်ယွၤအအိၣ် တနံၤသၢဘျီအဃိန့ၣ်ဒီး အဝဲ ပမ့ၢ်ကွၢ်အတၢ်အိၣ်မူန့ၣ် မ့ၢ်ဒၣ်တၢ်ဃ့ၢ်ဆူယွၤအအိၣ်, မ့ၢ်ဒၣ်တၢ်ဃ့ၢ်ဆူယွၤအအိၣ်လီၤ. ပမ့ၢ်ကွၢ်စံးထီၣ်ပတြၢၤ 118 ဆၢဖိ 8 တုၤလၢလၢ 9 စံးဘၣ်ဝဲအသိး, တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်ဒံးတၢ်သန့ၤပသးလၢပှၤကညီတက့ၢ်လီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်ဒံးတၢ်သန့ၤပသးလၢပဒိၣ်ဖးဒိၣ်တက့ၢ်လီၤ. အဃိန့ၣ်ဒီးအဝဲနာ်ဝဲဒၣ် ယွၤအိၣ်ဝဲဒၣ်လၢတၢ်ခဲလၢာ်အဖီခိၣ်, ယွၤပၢဆှၢတၢ်ခဲလၢာ်, ယွၤပၢတၢ်ကိးမံၤဒဲး, ယွၤလၢအသ့ၣ်ညါတၢ်ခဲလၢာ်အသိးန့ၣ်ဒီး အဝဲထီဘိန့ၣ်ရ့ဒီးယွၤလၢတၢ်ကီတၢ်ခဲတၢ်ကိၢ်တၢ်ဂီၤအဆၢကတီၢ်ပူၤ, မ့ၢ်ပှၤတဂၤလၢအဟံးဃာ်ပၢဃာ်ဝဲဒၣ် အတၢ်နာ်စီဆှံ အတၢ်နာ်အတီအလိၤ, ဒီးအတၢ်နာ်အံၤတကဒံကဒါဘၣ်အဃိန့ၣ်ဒီး ကဲထီၣ်က့ၤပှၤတဂၤ လၢဘၣ်တၢ်ပာ်ဖျါအီၤလံာ်စီဆှံပူၤ, ကစၢ်ကလုၢ်ကထါပူၤ, ဒ်အမ့ၢ်ပှၤလၢအိၣ်မူကဲဘျုးလၢယွၤအဂီၢ်, မ့ၢ်ပှၤတဂၤလၢအတၢ်အိၣ်မူ အတၢ်လုၢ်ဒိၣ်ပှ့ၤဒိၣ် လၢအအိၣ်ဖျါလီၤဆီန့ၢ်ပှၤဂၤအမဲာ်ညါအသိးအဃိန့ၣ်လီၤ. ဒီးလၢတဘျီန့ၣ် ဖံအိၣ်တဂၤ, ဒီးဖံတဂၤအံၤန့ၣ် တနံၤဘၣ်တနံၤ တသီဘၣ်တသီ အတၢ်အိၣ်မူမုၢ်နံၤမုၢ်သီသ့ၣ်တဖၣ်န့ၣ် အဝဲလဲၤခီဖျိဝဲဒၣ်လၢတၢ်သူၣ်မံသးမုာ်, တၢ်သူၣ်မံသးမုာ် ပမ့ၢ်ကွၢ်န့ၣ် အတၢ်အိၣ်မူန့ၣ် မ့ၢ်တၢ်အိၣ်မူလၢကဲဘျုးကဲဖှိၣ် အဃိန့ၣ်ဒီးအလံၤဖိတဂၤန့ၣ် အဝဲကွၢ်ဝဲဒၣ်ဖံတဂၤအံၤ အတၢ်အိၣ်မူ ဒီးအဝဲဘၣ်သူၣ်ဘၣ်သးဝဲ, ဒီးအဲၣ်ဒိးအိၣ်မူဝဲဒၣ်ဒ်ဖံတဂၤအံၤအဃိန့ၣ်ဒီး အဝဲဘၣ်တနံၤန့ၣ် အဝဲအဲၣ်ဒိးသ့ၣ်ညါဝဲဒၣ် ဖံတဂၤအံၤအတၢ်အိၣ်မူ ဒ်သိးကကဲထီၣ်ဒ်သိးအံၤအဂီၢ်န့ၣ် အဝဲကလဲၤခီဖျိဘၣ် ဒ်သိးအံၤအဂီၢ် အိၣ်မူကဲဘျုး ဒ်သိးအံၤအဂီၢ်န့ၣ် အတၢ်ခူသူၣ် ကအိၣ်တၢ်မနုၤတမံၤလဲၣ်, အတၢ်ခူသူၣ်ကအိၣ်တၢ်မနုၤတမံၤမံၤလဲၣ်န့ၣ် အဝဲအဲၣ်ဒိးသ့ၣ်ညါဝဲဒၣ်. ဒီးဘၣ်တနံၤန့ၣ် အဝဲသံကွၢ်ဝဲဒၣ်အဖံ လၢအဖံဧၢ, နတၢ်အိၣ်မူန့ၣ် ထီဘိန့ၣ် နလဲၤခီဖျိအီၤမုၢ်မုၢ်ခုၣ်ခုၣ်လီၤ. နလဲၤခီဖျိအီၤ ပမ့ၢ်ကွၢ်န့ၣ် ကဲထီၣ်တၢ်ကွၢ်လိ, အဃိန့ၣ်ဒီး ယဲစ့ၢ်ကီး ယကွၢ်နတၢ်အိၣ်မူ ဒီးယအဲၣ်ဒိးလဲၤခီဖျိအီၤ ဒ်သိးယတၢ်အိၣ်မူဆူညါ ဒ်သိးယကသ့မ့ၢ်ပှၤတဂၤ လၢအိၣ်မူကဲဘျုး, အိၣ်မူကဲဘျုး လၢဟီၣ်ခိၣ်တဘ့ၣ်အံၤအပူၤ. အဃိန့ၣ်ဒီး ဖဲန့ၣ်အဆၢကတီၢ်န့ၣ် ဖံတဂၤအံၤန့ၣ် အဝဲက့ၤတဲဆၢက့ၤဝဲဒၣ်, နမ့ၢ်အဲၣ်ဒိးကဲထီၣ် ဒ်သိးယတၢ်အိၣ်မူန့ၣ် နကဘၣ် တၢ်လၢနကဘၣ်မၤအီၤအိၣ်ဝဲဒၣ်သၢမံၤလီၤ. အဖံတဲအီၤ နမ့ၢ်အဲၣ်ဒိးကဲထီၣ် ဒ်သိးယတၢ်အိၣ်မူန့ၣ် တၢ်လၢနကဘၣ်မၤအီၤအိၣ်သၢမံၤလီၤ. ပမ့ၢ်ဘၣ်တဲလၢပယီၤကျိာ်န့ၣ် အဖံတဂၤအံၤန့ၣ်တဲဝဲဒၣ် တၢ်အခီၣ်ထံးတခါန့ၣ် နကဘၣ်ဘါ, ပမ့ၢ်ကွၢ်လၢပယီၤကျိာ်န့ၣ် တဲဝဲဒၣ်လၢ ခိုရမယ်, တၢ်အခီၣ်ထံးတခါန့ၣ် ခိုရမယ်, ခံခါတခါန့ၣ် လုရမယ်, သၢခါတခါန့ၣ် သတ်ရမယ်. တၢ်သၢမံၤအဖံတဂၤအံၤတဲဝဲဒၣ်, ပမ့ၢ်ကျိာ်ထံက့ၤလၢပှၤကညီကျိာ်န့ၣ် တၢ်တၢတမံၤန့ၣ် နကဘၣ်ဘါ, ဒီးတၢ်ခံမံၤတမံၤန့ၣ် တၢ်ခံမံၤတမံၤန့ၣ် နကဘၣ်ဂုာ်န့ၢ်တၢ်, တၢ်သၢမံၤတမံၤန့ၣ် နကဘၣ်မၤသံတၢ်လီၤ. ဖဲန့ၣ်အလံၤတဂၤအံၤန့ၣ် နၢ်ဟူဝဲဒၣ်အဖံတဲအီၤတၢ်သၢမံၤတဘီလၢ အဝဲက့ၤတဲဝဲဖံဒ်လဲၣ်န့ၣ် ယတၢ်အိၣ်မူ မ့ၢ်တကဲထီၣ်ဒ်သိးနၤန့ၣ် ကအိၣ်မဆါ, နတဲအသိးန့ၣ် ယမၤတကဲဘၣ်, တၢ်လၢနတဲသ့ၣ်တဖၣ်အံၤ ယမၤတကဲဘၣ်. ဖဲန့ၣ်အဖံက့ၤရှဲပၠးက့ၤအီၤ, က့ၤတဲပၠးက့ၤအီၤဒ်လဲၣ်န့ၣ် တၢ်တၢတမံၤ နကဘၣ်ဘါအီၤန့ၣ် ဒ်နမ့ၢ်ပှၤခရံာ်ဖိတဂၤအသိး, ဒ်နမ့ၢ်ပှၤလၢအစူၢ်က့ၤနာ်က့ၤယွၤတဂၤအသိးန့ၣ် နကဘၣ်ဘူၣ်ထီၣ်ဘါထီၣ်ယွၤလၢ နသူၣ်ကံၢ်သးလဲ, နကဘၣ်ဘူၣ်ထီၣ်ဘါထီၣ်ယွၤ လၢနသူၣ်ကံၢ်သးလဲ လၢသူၣ်လၢသးလီၤ. နတဘၣ်ဘူၣ်ထီၣ်ဘါထီၣ်ယွၤလၢတၢ်အပီအယၢၼ်, ဝတ်ကျေတန်းကျေ ဒ်မူဒါတခါအသိးဘၣ်. အဃိန့ၣ်ဒီး 1 တံၤမသ့း အဆၢဒိၣ် 4 အဆၢဖိ 8 တဲဝဲဒၣ်ဒ်လဲၣ်န့ၣ် အဂ့ၢ်ဒ်အံၤ, တၢ်သိၣ်လိနီၢ်ခိမ့ၢ်အိၣ်ဒီးအဘျုးအဖှိၣ်တစဲးစဲးလီၤ. မ့မ့ၢ်တၢ်ယူးယီၣ်ယွၤန့ၣ် အိၣ်ဒီးတၢ်စံးပာ်, ဘၣ်ဃးဒီးအံၤတဃၣ် ဒီးခဲကိာ်တဃၣ်သဒၣ်ဒီး အိၣ်ဒီးအဘျုးအဖှိၣ်လၢတၢ်ခဲလၢာ်အဂီၢ်လီၤ. ဒ်န့ၣ်အသိးတၢ်ခံမံၤတမံၤန့ၣ် နကဘၣ်ဂုာ်တၢ်, နကဘၣ်ဂုာ်ဃံးန့ၢ်တၢ်, တၢ်လၢနကဘၣ်ဂုာ်ဃံးန့ၢ်တၢ်န့ၣ် တၢ်မနုၤလဲၣ်န့ၣ် နကဘၣ်ဂုာ်ဃံးန့ၢ်တၢ်ဆၢကတီၢ်, မၤလၢာ်ဆၢလၢာ်ကတီၢ်လၢတၢ်ကလီကလီ, တၢ်ခီလီ, တၢ်ဂ့ၢ်ခီလီ, တၢ်ဂ့ၢ်လၢအဘျုးတအိၣ်န့ၣ်တဂ့ၤ. နကဘၣ်ဂုာ်ဃံးန့ၢ်ဒီးတၢ်ဆၢကတီၢ်လၢနကရ့ဒီးယွၤအဂီၢ်န့ၣ်လီၤ. ဖံတဂၤအံၤက့ၤတဲအီၤတၢ်ခံမံၤတမံၤ လၢနကဘၣ်ဂုာ်ဃံးန့ၢ်တၢ်ဆၢကတီၢ်လၢနကရ့ဒီးယွၤအဂီၢ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်ဖဲယိၤဘးအဆၢဒိၣ် 22 ဆၢဖိ 21 စံးဝဲဒၣ်လၢ ရ့လိာ်နသးဒီးယွၤတက့ၢ်, ဒီးနကအိၣ်မူဒီးအန့ၣ်သတးဒီးတၢ်ဂ့ၤကဘၣ်နၤလီၤ. ဒ်န့ၣ်အသိးတၢ်သၢမံၤတမံၤ, တၢ်သၢမံၤတမံၤန့ၣ် နကဘၣ်မၤသံကွံာ်, နကဘၣ်မၤသံကွံာ်, တၢ်လၢနကဘၣ်မၤသံကွံာ်သ့ၣ်တဖၣ်န့ၣ် တၢ်မနုၤလဲၣ်န့ၣ် လၢပယီၤကျိာ်န့ၣ် ပကထံၣ်ဘၣ်ဝဲဒၣ် လောဘ, ဒေါသ, မောဟ, နကဘၣ်မၤသံကွံာ်တၢ်သူၣ်လီသးကွံ, တၢ်သူၣ်ကါသးကါသ့ၣ်တဖၣ်, ဒီးနကဘၣ်အိၣ်မူဒ်တၢ်ဘၣ်ယွၤအသး, ဒီးနကဘၣ်အိၣ်မူဒ်ကစၢ်ယွၤကလုၢ်ကထါတၢ်အၢၣ်လီၤအီလီၤ, ကစၢ်ယွၤကလုၢ်ကထါအတၢ်နဲၣ်နၤအသိး, နကဘၣ်အိၣ်မူကဲဘျုးလၢကစၢ်ယွၤအဂီၢ်န့ၣ်လီၤ. ပမ့ၢ်ကွၢ်ဖဲလံာ်ရိမ့ၤအဆၢဒိၣ် 8 အဆၢဖိ 9 စံးဘၣ်ဝဲဒၣ်လၢ မ့မ့ၢ်သုဝဲသ့ၣ်အံၤ ယွၤအသးမ့ၢ်အိၣ်ဝဲဆိးဝဲလၢသုပူၤဒီး သုတအိၣ်ဘၣ်လၢတၢ်ဖံးတၢ်ညၣ်အပူၤဘၣ်. မ့ၢ်သုအိၣ်လၢသးန့ၣ်အပူၤလီၤ. ဒီးပှၤလၢအတအိၣ်ဘၣ်ဒီးခရံာ်အသးဘၣ်တဂၤဂၤန့ၣ် တမ့ၢ်ခရံာ်အတၢ်ဘၣ်. ဒီးပှၤလၢအတအိၣ်ဘၣ်ဒီးခရံာ်အသးဘၣ်တဂၤဂၤန့ၣ် တမ့ၢ်ခရံာ်အတၢ်ဘၣ်. အဃိန့ၣ်ဒီး အဖံတဂၤအံၤ တၢ်ကတိၤသၢဘီ, ဒီးတၢ်ဂ့ၢ်ဖိသၢဘီအံၤ ကဲထီၣ်က့ၤတၢ်မၤလိလၢတမုၢ်တနံၤအံၤ ပကမၤ ပကဘါ, ပကဘါ, ပကဟူးဟ့ၣ်န့ၢ်တၢ်, ဒီးပကမၤသံကွံာ်တၢ် လၢတဂ့ၤတဘၣ်, တၢ်လၢတကဲထီၣ်တၢ်ဘျုးတၢ်ဖှိၣ် လၢပတၢ်အိၣ်မူဆူညါအဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး တၢ်ကတိၤလၢခံန့ၣ် ယအဲၣ်ဒိးစံးဝဲဒၣ်လၢပအိၣ်မူနီၤ, ပတၢ်အိၣ်မူတစိၢ်တလီၢ်, ပအိၣ်မူဘၣ်လၢတၢ်ဆၢကတီၢ်ဖုၣ်ကိာ်ပူၤ, ပဟဲအိၣ်မူဒ်ပှၤတမှံၤအသိးနီၤ, ပဟဲအိၣ်မူဒ်ပှၤတမှံၤအသိး, ပမ့ၢ်ကွၢ်က့ၤတၢ်ဆၢကတီၢ်ခဲအံၤန့ၣ် ပအိၣ်မူဘၣ်လၢတၢ်ဆၢကတီၢ်အၢသီ အကီအခဲ ထဲလဲၣ်ထဲလဲၣ်ဘၣ်ဆၣ်ဒီး သးတမံၤလၢကြၢးအိၣ်လၢပပူၤန့ၣ် တၢ်လၢပကဘၣ်မၤအီၤန့ၣ် ပကမၤအီၤအဂ့ၤတၢၢ်, တၢ်လၢပကဘၣ်ဟးဆှဲးအီၤန့ၣ် ပကဟးဆှဲးအီၤ, တၢ်လၢပကဘၣ်ထူးသံကွံာ်အီၤန့ၣ် ပကကျဲးစၢးထူးသံကွံာ်အီၤ, ဒီးပကအိၣ်မူကဲဘျုးလၢယွၤအဂီၢ်, ခီဖျိတၢ်ရ့ဒီးယွၤ, ခီဖျိတၢ်သန့ၤပသးလၢယွၤ, ခီဖျိတၢ်ဟ့ၣ်ဆၢဟ့ၣ်ကတီၢ်လၢယွၤအဃိန့ၣ်ဒီး ပတၢ်အိၣ်မူဆူညါ ပကဒိးန့ၢ်ဘၣ်တၢ်သူၣ်မံသးမုာ်, တၢ်သူၣ်ခုသးခု ဒီးတၢ်ဆိၣ်ဂ့ၤလၢဟဲလၢယွၤန့ၣ် ပသမၢအလီၢ်ဘၣ်, ပသမၢအလီၢ်တအိၣ်ဘၣ်န့ၣ် ပကမ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢကစၢ်ကလုၢ်ကထါတၢ်မ့ၢ်တၢ်တီ လၢမုၢ်ဂီၤဒီးနၣ်ရံၣ် လၢကတိၤတၢ်ဒီးပှၤန့ၣ်လီၤ. မ်ယွၤဆိၣ်ဂ့ၤက့ၤကစၢ်ကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.